သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိးတၢ်တိာ်မိၢ်ဃီၣ်တၢ်အိၣ်မူ 35 သီတသီ လၢမ့ၢ်စ့ၢ်ကီးအဆၢဒိၣ် 35 ဒီးအတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယွၤအစိကမီၤလၢနတၢ်ဂံၢ်စၢ်ဘါစၢ်အပူၤ God's power in your weaknesses. ကစၢ်ယွၤအစိကမီၤလၢနတၢ်ဂံၢ်စၢ်ဘါစၢ်အပူၤ, ပကမၤတၢ်လၢကစၢ်ယွၤအဂီၢ်န့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲ, ဘၣ်ဆၣ်က့န့ၣ်ဒီးကစၢ်ယွၤစံးဝဲဒၣ်လၢ ယအိၣ်ဒီးသုတဘိယူၢ်ဃီ, ဒီးကစၢ်ယွၤအိၣ်ဒီးအစိကမီၤအိၣ်ဒီးပှၤလၢ ပတၢ်ဂံၢ်စၢ်ဘါစၢ်အပူၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမၤကစၢ်ယွၤအတၢ်ဖံးတၢ်မၤ ပအဲၣ်ဒိးအိၣ်ဒီးတၢ်စိတၢ်ကမီၤ, တၢ်လၤတၢ်ကပီၤ တၢ်ကဟုကညီၢ်လီၤ. ဘၣ်ဆၣ်က့န့ၣ်ဒီး ပမ့ၢ်ဒၣ်ပှၤဂံၢ်စၢ်ဘါစၢ်, ဒီးပမၤဒၣ်တၢ်လၢတၢ်ဂံၢ်စၢ်ဘါစၢ်အပူၤလီၤ. ဘၣ်ဆၣ်မ်န့ၣ်ဒီး နစိနကမီၤတလဲၤသဒၣ်ပှၤဘၣ်, အိၣ်ဒီးပှၤပၢဆှၢပှၤခုကယာ်ပှၤအဃိသတးဒီး တၢ်ဘျုးလီၤ. တနံၤညါအတၢ်မၤလိ ကဲထီၣ်တၢ်ဂံၢ်တၢ်ဘါ တၢ်သူၣ်ခုသးခု တၢ်ဆိၣ်ဂ့ၤဆိၣ်ဝါလၢပအိၣ်ကသ့န့ၣ် မၤစၢၤပှၤလၢနဖိယ့ၣ်ၡူးခရံာ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တၢ်လံာ်စီဆှံအံၤန့ၣ် အဝဲမ့ၢ် 2 ကရံၣ်သူး အဆၢ 13 အဆၢဖိ 4 လီၤ. ပဝဲဒၣ်အံၤ ပဂံၢ်စၢ်ပဘါစၢ် မ့ၢ်ယွၤအစိကမီၤသတးဒီး ပကမူဃုာ်ဒီးအီၤလၢသုဂီၢ်လီၤ. အခီပညီန့ၣ်န့ၣ် ပအိၣ်ဒီးတၢ်ဂံၢ်စၢ်ဘါစၢ် ဘၣ်ဆၣ်က့လၢကစၢ်ယွၤအစိကမီၤလီၤ. 2 ကရံၣ်သူး အဆၢ 12 အဆၢဖိ 9 ကးဒိၣ်န့ၣ်စံးဝဲဒၣ်, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယတၢ်စိတၢ်ကမီၤအသဟီၣ် ဆူၣ်ဒိၣ်ကတၢၢ်ဖဲနဂံၢ်စၢ်နဘါစၢ်နဲန့ၣ်လီၤ. အခီပညီန့ၣ်န့ၣ် စီၤပီလူးတဲဒၣ်လၢမုၣ်ကီၤလံၢ်ထိဘၣ်အီၤ, ဒီးအဃိတၢ်ဆူၣ်တၢ်မဲအိၣ်လၢအဖံးလၢ်ညၣ်လၢ်ညါပူၤ, ဒီးအဝဲဃ့သကွံာ်ကညးကစၢ်ယွၤသၢဘျီ ဒီးကစၢ်ယွၤတဲလၢ ယဘျုးယဖှိၣ်အါလံလၢနဂီၢ်လံလီၤ. ဖဲနအိၣ်ဒီးတၢ်ဂံၢ်စၢ်ဘါစၢ်န့ၣ် ယစိယကမီၤအိၣ်ဖဲန့ၣ်အံၤန့ၣ်လီၤ. ကစၢ်ယွၤအဲၣ်ဒိးစူးကါပှၤလၢအဂံၢ်စၢ်ဘါစၢ်တဖၣ်န့ၣ်လီၤ. God loves to use weak people အံၤန့ၣ်လီၤ. ပှၤကိးဂၤဒဲးအိၣ်ဝဲဒၣ်ဒီးအတၢ်ဂံၢ်စၢ်ဘါစၢ်တဖၣ်လီၤ. အါန့ၢ်အန့ၣ် နအိၣ်နဲဒၣ်ဒီးတၢ်ဂံၢ်စၢ်ဘါစၢ် ဒီးတၢ်တလၢတပှဲၤတဖၣ်အါမးလၢနနီၢ်ခိ နတၢ်ပာ်သူၣ်ပာ်သး နတၢ်ကူၣ်တၢ်ဆး နသူၣ်ဂ့ၢ်သးကျိၤတဖၣ်အပူၤန့ၣ်လီၤ. နအိၣ်စ့ၢ်ကီးဒီးတၢ်အိၣ်အသးတဖၣ်လၢ နပၢၤအီၤတန့ၢ်ဘၣ်လၢအမၤစၢ်နၤ ဒ်အမ့ၢ်ဝဲကျိၣ်ဂ့ၢ်စ့ မ့တမ့ၢ်တၢ်ရ့လိာ်ဘၣ်ထွဲလိာ်သးလၢအဂံၢ်စၢ်ဘါစၢ်တဖၣ်န့ၣ်လီၤ. တၢ်လၢအရ့ဒိၣ်ဝဲအါတက့ၢ်တခီ မ့ၢ်ဝဲတၢ်တဖၣ်အံၤ နသ့သူအီၤဒ်လဲၣ်န့ၣ်လီၤ. အါတက့ၢ် ပသမၢပတၢ်ဂံၢ်စၢ်ဘါစၢ်တဖၣ် ဒီးဒိဒၣ်အီၤ ပျဲကွံာ်အီၤ ပာ်ခူသူၣ်အီၤန့ၣ်လီၤ. ဒီးသးတမုာ်ဝဲဒၣ်လၢတၢ်န့ၣ်တဖၣ်အပူၤန့ၣ်လီၤ. တၢ်အံၤတြီဃာ်ယွၤဒ်သိးကစူးကါ တၢ်တဖၣ်အံၤ ဒ်ကျဲလၢအဘၣ်သူၣ်ဘၣ်သးအီၤအသိးန့ၣ်လီၤ. အဃိသတးန့ၣ် ပအဲၣ်ဒိးပာ်ခူသူၣ် ပအဲၣ်ဒိးဒိဒၣ် ပအဲၣ်ဒိးဂ့ၢ်လိာ် ဒီးပအဲၣ်ဒိးကတိၤပူၤဖျဲးပသးလၢပတၢ်ဂံၢ်စၢ်ဘါစၢ် ဘၣ်ဆၣ်က့န့ၣ်ဒီး ပာ်ဖျါစၢ်နတၢ်ဂံၢ်စၢ်ဘါစၢ်စ့ၢ်ကီးဒီး ကစၢ်ယွၤန့ၣ် အဲၣ်ဒိးစူးကါ နတၢ်ဂံၢ်စၢ်ဘါစၢ်တဖၣ်အံၤ ဒ်သိးဒီးကကဲထီၣ်က့ၤ တၢ်ဆိၣ်ဂ့ၤဆိၣ်ဝါလၢနဂီၢ် လၢနမၤယွၤတၢ်ဖံးတၢ်မၤအပူၤအံၤန့ၣ်လီၤ. လံာ်စီဆှံစံးဝဲဒၣ်လၢကစၢ်ယွၤဃုထၢဝဲအတၢ်တိာ်ပာ်အိၣ်ဝဲအသိး ဒ်ပှၤလၢ ဟီၣ်ခိၣ်ဖိထံၣ်လၢအတအိၣ်ဒီးတၢ်သူၣ်ဆးသးဆး ဒ်သိးကမၤမဲာ်ဆှး ပှၤကူၣ်ဘၣ်ကူၣ်သ့ဒီးပှၤဂံၢ်ဆူၣ်ဘါဆူၣ်အဂီၢ်န့ၣ်လီၤ. အဃိသတးန့ၣ် ပာ်ဖျါထီၣ်နသး ဒ်နမ့ၢ်တၢ်အသိး, နမ့မ့ၢ်ပှၤမၤညၣ်ဖိဒီး ဒ်ပှၤမၤညၣ်ဖိအသိး, တၢ်ပှၤလၢတမၤလိမၤဒိးဘၣ်တၢ်ဒီး အဝဲဒၣ်ကစၢ်ယွၤန့ၣ် အဲၣ်ဒိးစူးကါတၢ်သ့ၣ်တဖၣ်အံၤ ဒ်သိးဒီး အခီပညီကမၤမဲာ်ဆှး ပှၤလၢအိၣ်ဒီးဟီၣ်ခိၣ်အတၢ်ကူၣ်ဘၣ်ကူၣ်သ့န့ၣ်လီၤ. စီၤပီလူးတဲဒၣ်လၢ 2 ကရံၣ်သူး 12 အဆၢဖိ 7 န့ၣ်န့ၣ် တၢ်ဆူၣ်တၢ်မဲ အိၣ်ဝဲဒၣ်လၢအပူၤလီၤ. လၢတၢ်န့ၣ်အဃိသတးဒီး တၢ်မၤလိတၢတမံၤအံၤန့ၣ်န့ၣ် အၢၣ်လီၤနတၢ်ဂံၢ်စၢ်ဘါစၢ်တဖၣ်တက့ၢ်. Admit your weaknesses နီၤ ပကဘၣ်အၢၣ်လီၤ ပတၢ်ဂံၢ်စၢ်ဘါစၢ်တဖၣ်အံၤန့ၣ်လီၤ. တၢ်ဂံၢ်စၢ်ဘါစၢ်တက့ၢ်. ပၢဘၣ်နတၢ်တလၢတပှဲၤတဖၣ်တက့ၢ်. တဘၣ်ပာ်မၤနသး ဒ်နတၢ်ဂံၢ်စၢ်ဘါစၢ်အဃိန့ၣ်တဂ့ၤ. မ်နသုတလီလီနသးတဂ့ၤ. လၢနကအိၣ်မူသမၢကွံာ်နဲ မ့တမ့ၢ် ဟ့ၣ်လီၤဟ့ၣ်အီၤတၢ်ပျဲအလီၢ် ဟံးန့ၢ်တၢ်ဆၢကတီၢ် လၢနကပာ်ဖျါထီၣ်နနီၢ်ကစၢ်ဒၣ်နဲအတၢ်ဂံၢ်စၢ်ဘါစၢ်တဖၣ်, ကွဲးနီၣ်တၢ်ဂံၢ်စၢ်ဘါစၢ်တဖၣ်တခါဝံၤတခါတက့ၢ်. တၢ်ပီၢ်ယၢ်လီၤက့ၤသးဖးဒိၣ်ခံမံၤအိၣ်ဝဲဒၣ်လၢလံာ်စီဆှံအသီတကလုာ်ပာ်ဖျါဝဲ လၢတၢ်ကိၢ်မူပှဲၤဒီးတၢ်ဂံၢ်တၢ်ဘါန့ၣ်လီၤ. အခီၣ်ထံးတမံၤမ့ၢ်ဝဲစီၤပ့းတရူး လၢအနီၢ်ကစၢ်ဒၣ်ဝဲစံးဝဲ နဲဒၣ်အံၤ စံးဝဲခရံာ် နဲဒၣ်အံၤ နမ့ၢ်ခရံာ် ယွၤလၢအမူဝဲတဂၤအဖိခွါလီၤ. အဃိသတးန့ၣ် နမ့ၢ်သ့ၣ်ညါ ယွၤလၢအမူဝဲတဂၤအဖိခွါဒီးခံမံၤတမံၤန့ၣ် ပမ့ၢ်ဒၣ်ပှၤကညီဒ်သုဝဲအသိးန့ၣ်လီၤ. ပဘၣ်အၢၣ်လီၤပသး လၢပမ့ၢ်ဒၣ်ပှၤကညီအံၤန့ၣ်လီၤ. တဘၣ်ပာ်ထီၣ်ထီပသးတဂ့ၤန့ၣ်လီၤ. အၢၣ်လီၤနတၢ်ဂံၢ်စၢ်ဘါစၢ် ကွဲးလီၤဃ့ကညးကစၢ်ယွၤတမံၤဘၣ်တမံၤ တမံၤဘၣ်တမံၤအံၤန့ၣ်တက့ၢ်. အဝဲမ့ၢ်တၢ်မၤလိတၢတမံၤလီၤ. ခံတမံၤမ့ၢ်သးမံနဲဒၣ်လၢနတၢ်ဂံၢ်စၢ်ဘါစၢ်တဖၣ်အပူၤတက့ၢ်. စီၤပီလူးစံးဝဲ ယသးခုဒိၣ်ကတၢၢ် လၢယကပာ်ယသးကဖၢလၢ ယသးလၢယတၢ်ဂံၢ်စၢ်ဘါစၢ်တဖၣ် ဒ်သိးယကလၢၤဘၣ်ခရံာ်အစိကမီၤ ဒီးအကဟုကယာ် အကဟုကညီၢ်အဂီၢ်န့ၣ်လီၤ. ယသူၣ်မံသးမံဝဲဒၣ်လၢယတၢ်ဂံၢ်စၢ်ဘါစၢ်အံၤန့ၣ်လီၤ. အခီပညီန့ၣ် လၢပတၢ်ဂံၢ်စၢ်ဘါစၢ်အပူၤန့ၣ်ဒီး တဘၣ်ပာ်မၤပသးတဂ့ၤ. အခီပညီန့ၣ် သးခုလၢနအိၣ်ဒီးတၢ်ဂံၢ်စၢ်ဘါစၢ် ဒ်အံၤအသိး ဒီးအၢၣ်လီၤနသး, အဝဲအံၤန့ၣ် မ့ၢ်တၢ်လၢအရ့ဒိၣ်လီၤ. တၢ်အံၤအခီၣ်ထံးန့ၣ် တမ့ၢ်လၢအခီပညီကအိၣ်ဝဲလၢနဂီၢ်ဘၣ်လီၤ. ပအဲၣ်ဒိးသဘျ့ထီၣ်ကွံာ်လၢပတၢ်ဂံၢ်စၢ်ဘါစၢ်အပူၤဒီး တမ့ၢ်ဘၣ်လၢပအဲၣ်ဒိးသးမံဝဲဒၣ်ထဲလၢတၢ်အံၤအပူၤဘၣ်. ဘၣ်ဆၣ်တၢ်သးမံ မ့ၢ်တၢ်ပာ်ဖျါထီၣ်ပတၢ်နာ်ကစၢ်ယွၤအတၢ်ဂ့ၤတၢ်ဝါလၢပပူၤန့ၣ်လီၤ. တၢ်အံၤစံးဝဲ ကစၢ်ယွၤဧၢ, ယနာ်လၢနအဲၣ်ယၤဒီးနသ့ၣ်ညါတၢ်အဂ့ၤကတၢၢ်လၢယဂီၢ်လီၤ. စီၤပီလူးဟ့ၣ်ပှၤတၢ်ဂ့ၢ်တဘျုးမံၤလၢပဘၣ်သးမံဝဲဒၣ်လၢ ပအိၣ်ဖျဲၣ်ထီၣ်အတၢ်ဂံၢ်စၢ်ဘါစၢ်လၢအခီၣ်ထံးတမံၤ, တၢ်အံၤဒုးကဲထီၣ်ပှၤလၢပကသန့ၤပသးလၢကစၢ်ယွၤအဖီခိၣ်န့ၣ်လီၤ. စီၤပီလူးစံးဝဲ ယသူၣ်မံသးမံဝဲဒၣ်လၢယဂံၢ်စၢ်ဘါစၢ်တဖၣ်, တၢ်ကတိၤဒုၣ်ဒွဲၣ် တၢ်ကတိၤတရီတပါ တၢ်ကီတၢ်ခဲတဖၣ်အပူၤအဃိန့ၣ်လီၤ. အဂ့ၢ်ဒ်အံၤ, ဖဲယဂံၢ်စၢ်ဘါစၢ်န့ၣ် မ့ၢ်ယဂံၢ်ဆူၣ်ယဘါဆူၣ်လီၤ. ပမ့ၢ်သ့ၣ်ညါအၢၣ်လီၤပသး ဒီးအခီပညီန့ၣ် နာ်ကစၢ်ယွၤန့ၣ်ဒီး ကစၢ်ယွၤကဒုးဆူၣ်ထီၣ်ပဂံၢ်ပဘါအံၤန့ၣ်လီၤ. စီၤကံဒိၣ်ဒုးတၢ် ဒုးအိၣ်ထီၣ်ဝဲ သုးမုၢ်တဖုလၢအနီၣ်ဂံၢ်အိၣ်ဝဲဒၣ် 32,000 ဂၤ, ဘၣ်ဆၣ်က့န့ၣ်ဒီး အဝဲန့ၣ်ဘၣ်တၢ်မၤစှၤလီၤ, မၤစှၤလီၤ ထဲပှၤ 360 ဂၤ, လၢအမ့ၢ်တၢ်ဃုထၢ ထဲပှၤတဂၤ လၢပှၤ 450 အကျါလီၤ. 450 အကျါန့ၣ် ဃုထၢက့ၤထဲတဂၤဒီးခဲလၢာ်ခဲဆ့န့ၣ်ဒီး ပှၤကအိၣ်တ့ၢ်ဝဲဒၣ် 300 ဂၤန့ၣ်လီၤ. ဒ်န့ၣ်အသိး ပတၢ်ဂံၢ်စၢ်ဘါစၢ်တဖၣ် မ့ၢ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤနာ်တၢ်တဖၣ် အတၢ်ရ့လိာ်အသးကဒဲကဒဲန့ၣ်လီၤ. အခီပညီန့ၣ် လၢတၢ်ဂံၢ်စၢ်ဘါစၢ်အပူၤန့ၣ်ဒီး ပရ့လိာ်သကိးပသးကဒဲကဒဲ နာ်န့ၢ်လိာ်သကိးပသး ပမ့ၢ်ဆိကမိၣ်လၢပအိၣ်ဒီးတၢ်ဂံၢ်ဆူၣ်ဘါဆူၣ်အီၤန့ၣ် အဝဲန့ၣ်ပပာ်ဒိၣ်ပာ်ထီလိာ်သကိးပသး ဒီးပဂ့ၢ်လိာ်ဘှီလိာ်တၢ်လီၤ. အဃိသတးန့ၣ်န့ၣ်ဒီး Hudson Taylor စံးဝဲ ကစၢ်ယွၤအပှၤအဒိၣ်တဖၣ်ခဲလၢာ် မ့ၢ်ပှၤလၢအဂံၢ်စၢ်ဘါစၢ်တဖၣ်န့ၣ်လီၤ. ကစၢ်ယွၤအပှၤအဒိၣ်စီၤမိၤၡ့ အဝဲကတိၤတၢ်တသ့ဘၣ်. အဃိသတးဒီးမ့ၢ်ပှၤအဂံၢ်စၢ်ဘါစၢ်လီၤ. အသးစူၤန့ၣ်က့ၤအပှၤဟီၣ်ခိၣ်ဖိခဲလၢာ်လီၤ. စီၤကံဒိၣ်အီၤန့ၣ် အဝဲအဂံၢ်စၢ်ဘါစၢ်တဖၣ်အံၤမ့ၢ်ဝဲ တၢ်ပာ်လုၢ်ပာ်ပှ့ၤလီၤက့ၤအသးစှၤဒိၣ်မးလီၤ. အခီပညီန့ၣ်န့ၣ် သုးဖိလၢကစၢ်ယွၤတဲဘၣ်အီၤလၢ သုးဖိလၢအဆူၣ်တဂၤအံၤန့ၣ်လီၤ. အဃိသတးန့ၣ် စီၤအၤဘြၤဟၣ်, စီၤအၤဘြၤဟၣ်စ့ၢ်ကီးန့ၣ်ဒီး အဝဲပှၤနာ်ကစၢ်ယွၤခဲလၢာ်အပၢ် လၢသူၣ်ဂ့ၢ်သးကျိၤန့ၣ်လီၤ. စီၤဒၤဝံး ကဲထီၣ်ပှၤမၤကမၣ်မုၣ်ကမၣ်ခွါ, ဘၣ်ဆၣ်က့န့ၣ်ဒီး ကစၢ်ယွၤ အိၣ်ဒီးအီၤဒီးအတၢ်လီၤစၢၤလီၤသွဲၣ်န့ၣ်လီၤ. အဝဲလီၤစၢၤလီၤသွဲၣ်ဒၣ် မ့ၣ်ၡံအၤန့ၣ်လီၤ. တၢ်ပာ်ဖျါအါထီၣ်ဆူညါထီဘိအသိးန့ၣ်လီၤ. ဒီးမ့ၢ်ယကစံးဒ်လၢတၢ်မနုၤတမံၤလဲၣ်. အဂ့ၢ်ဒ်အံၤ, ယမ့ၢ်စံၣ်တဲၤတဲလီၤတၢ်ဘၣ်ဃးဒီးစီၤကံဒိၣ်, စီၤဘၤရၤ, စီၤၡံစိၤ, စီၤယၤဖသး, စီၤဒၤဝံး, စီၤၡမူၤအ့လး, ဒီးဝံသ့ၣ်တဖၣ်အဂ့ၢ်အကျိၤလၢတၢ်ဂံၢ်စၢ်ဘါစၢ်အပူၤ, တၢ်ဒုးအိၣ်ထီၣ်အဂံၢ်စၢ်ဘါ အဂံၢ်အဘါန့ၣ်လီၤ. အဃိသတးန့ၣ်န့ၣ်ဒီး ဧ့ၤဘြံၤအဆၢဒိၣ် 11 အဆၢဖိ 32 ပလၢ 34 န့ၣ်, ပှၤကိးဂၤဒဲးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ် ဘၣ်ဆၣ်က့န့ၣ်ဒီး လၢကစၢ်ခရံာ်အပူၤန့ၣ်န့ၣ် တၢ်ဒုးဆူၣ်ထီၣ်အဝဲသ့ၣ်အဂံၢ်အဘါအံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. အၢၣ်လီၤ တၢ်သးမံနဲဒၣ် ဒီးနာ်ကစၢ်ယွၤအလၢအပှဲၤလီၤ. ဒီးသၢမံၤတမံၤအံၤန့ၣ်န့ၣ် နီၤလီၤနတၢ်ဂံၢ်စၢ်ဘါစၢ်တဖၣ်လၢတၢ်သးတီအပူၤတက့ၢ်. Honestly share your weaknesses နဘၣ်နီၤလီၤနတၢ်ဂံၢ်စၢ်ဘါစၢ်သ့ၣ်တဖၣ်, တဲဖျါထီၣ်နတၢ်ဂံၢ်စၢ်ဘါစၢ်တဖၣ်လၢတၢ်သးတီအပူၤလီၤ. စီၤပီလူးဟ့ၣ်ဒိတဲာ်တၢ်လၢအမၤဆါအီၤတဖၣ်လၢအတၢ်ပရၢအပူၤန့ၣ်လီၤ. အဝဲတဲဖျါထီၣ်ဖျိဖျိဖျါဖျါ တၢ်ဂ့ၢ်အံၤန့ၣ်န့ၣ် တၢ်အဂံၢ်စၢ်ဘါစၢ်တဖၣ် တၢ်အဂ့ၤလၢဆၢမၤအီၤန့ၣ် ယတမၤမ့ၢ်ဘၣ်ဒီး မ့မ့ၢ်တၢ်အၢလၢယတဆၢဘၣ်န့ၣ် ယမၤယဲလီၤ. အဝဲရိမ့ၤအဆၢဒိၣ် 7 အဆၢဖိ 19 ဒီးလၢခံတခါန့ၣ်န့ၣ် အသးအတၢ်ကလၢၢ်ဘၣ်အပူၤန့ၣ် ပကတိၤတၢ်လိၤလိၤဘျၢဘျၢဒီးသုလီၤ. အဃိသတးန့ၣ်န့ၣ် တၢ်ဂံၢ်စၢ်ဘါစၢ်န့ၣ် အဝဲဒၣ် ကတိၤတၢ်မုာ်မုာ်ခုၣ်ခုၣ်တသ့ဘၣ်, အဝဲသ့ကတိၤဒၣ်တၢ်ဒိၣ်ထိအိၣ်ဘၣ်ဒ်န့ၣ်စ့ၢ်န့ၣ်လီၤ. လၢခံတခါတဲဒၣ် အတၢ်သူၣ်ကိၢ်သးဂီၤ တၢ်ဝံတၢ်ယိးလၢအဘၣ်တၢ်ပာ်အီၤလၢပလိၤတဖၣ်ဒိၣ်ဝဲဃၢဝဲတုၤဒၣ်လဲာ် ပတၢ်မုၢ်လၢ်လၢပကမူဒံးဆူညါန့ၣ် လၢာ်ကွံာ်ဝဲစီကဖ့လ့လီၤ. အဝဲတၢ်ဂံၢ်စၢ်ဘါစၢ် ဆိကမိၣ်ဝဲဒၣ် တၢ်ဝံတၢ်ယိးလၢအဖီခိၣ်န့ၣ် အါဝဲဒိၣ်မးဒီး ကမူဝဲအဂီၢ်တၢ်ခွဲးတၢ်ယာ်တအိၣ်ဘၣ်. ဒီးတၢ်သူၣ်ပျံၤသးဖုးန့ၣ် အဝဲတဲဒၣ် ဖဲယဟဲဆူသုအိၣ်န့ၣ် ယဂံၢ်စၢ်ဘါစၢ်ဒီးယကနိးကစုာ်ယဲဒီဂၤညါလၢတၢ်ပျံၤတၢ်ဖုးအဃိန့ၣ်လီၤ. အဃိသတးန့ၣ်ဒီး အဝဲကလဲၤတၢ်ဆူ ကရံၣ်သူးအတၢ်အိၣ်ဖှိၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ် တၢ်ပျံၤတၢ်ဖုးဒိၣ်မးလီၤ. ဘၣ်ဆၣ်က့န့ၣ်ဒီး လၢခံဒီးအဝဲလဲၤဝဲဒၣ် ဒီးမၤကစၢ်ယွၤအတၢ်မၤ လၢတၢ်သးတီအပူၤန့ၣ်လီၤ. ပထံၣ်ဘၣ်ထံၣ်လံလၢကစၢ်ယွၤဟ့ၣ်လီၤတၢ်ဘျုးတၢ်ဖှိၣ်ဆူပှၤလၢအဆီၣ်လီၤအသး, ဘၣ်ဆၣ်ပှၤအါတက့ၢ်နၢ်ပၢၢ်ကမၣ်တၢ်ဆီၣ်လီၤသး, တၢ်ဆီၣ်လီၤသးအံၤ တမ့ၢ်ဘၣ်တၢ်ပာ်လီၤက့ၤပှၤဆူတၢ်အဖီလာ် မ့တမ့ၢ်သမၢနဲနတၢ်ဂံၢ်တၢ်ဘါဘၣ်. မ့မ့ၢ်တခီ မ့ၢ်တၢ်သးတီနဲဒၣ်လၢနအိၣ်ဒီးတၢ်ဂံၢ်စၢ်ဘါစၢ်အံၤန့ၣ်လီၤ. အဃိသတးန့ၣ် တၢ်ဆီၣ်လီၤသးန့ၣ်မ့ၢ်ဒၣ်ပတၢ်သးတီဒီး ပတၢ်ပနီၢ်ကစၢ်ဒၣ်ပဝဲအံၤန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤန့ၣ် စံးဝဲဒၣ်လၢ တၢ်လၤကပီၤအိၣ်ဝဲဒၣ်လၢ နတၢ်ဂံၢ်စၢ်ဘါစၢ်အပူၤလီၤ. Glory in your weakness အခီပညီ တၢ်လၤကပီၤန့ၣ် အိၣ်ဝဲဒၣ်လၢ နတၢ်ဂံၢ်စၢ်ဘါစၢ်အပူၤလီၤ. ခံကရံၣ်သူး အဆၢ 12 အဆၢဖိ 5 န့ၣ်စံးဝဲဒၣ်, မ့မ့ၢ်လၢယဂ့ၢ်ယကျိၤဒၣ်ဂဲၤ ယကပာ်ယသးကဖၢလၢထဲလၢယဂံၢ်စၢ်ဘါစၢ်အဃိအံၤန့ၣ်လီၤ. အဝဲသ့ၣ်ညါပတၢ်ဂံၢ်စၢ်ဘါစၢ်ခဲလၢာ်လီၤ. သးမုၣ်စီဆှံ ကစၢ်ယွၤကမၤစၢၤပှၤလၢ ပတၢ်ဂံၢ်စၢ်ဘါစၢ်အပူၤလီၤ. ဒ်လဲၣ်ဂ့ၤ တဘျီတခီၣ်ကစၢ်ယွၤလဲလိာ် ပတၢ်ဂံၢ်တၢ်ဘါတဖၣ်ဆူတၢ်ဂံၢ်စၢ်ဘါစၢ် ဒ်သိးကသ့ဆိးကါအါထီၣ်ပှၤအဂီၢ်န့ၣ်လီၤ. စီၤယၤကိာ်မ့ၢ်ပှၤလၢအသ့မၤနၢၤမၤကျံၤပှၤဂၤ, ဒီးအိၣ်ဒီးအတၢ်သုးတၢ်ကျဲၤ လၢအတၢ်အိၣ်မူအဂီၢ်, ဒီးထွါထီၣ်ဃ့ၢ်ကွံာ်ဝဲဒၣ် လၢအတၢ်အစၢအိၣ်ထီၣ်လၢအဖီခိၣ်လီၤ. ဘၣ်တနၤအဝဲကနိလီၤအသးဒီး ယွၤအကလုၢ်လၢ်စံး နမ့ၢ်တဆိၣ်ဂ့ၤဘၣ်ဒီး ယတပျၢ်နၤဘၣ်. ကစၢ်ယွၤစံးဘၣ်, ဂ့ၤလံ, ဘၣ်ဆၣ်ဒီးကစၢ်ယွၤစှီၤဃာ်အီၤ, ဒီးမၤတလံာ်ကွံာ်အကံၢ်ဒုၣ်အဆၢန့ၣ်လီၤ. တၢ်အံၤအခီပညီမ့ၢ်တၢ်မနုၤလဲၣ်. ကစၢ်ယွၤထိးဘၣ်စီၤယၤကိာ်လၢတၢ်ဂံၢ်တၢ်ဘါအကံၢ်ဒုၣ်အဆၢအံၤ မ့ၢ်ဒ်တၢ်အဂံၢ်ဆူၣ်ဘါဆူၣ်ကတၢၢ်လၢအနီၢ်ခိပူၤဒီး ဒုးကဲထီၣ်ဝဲဆူတၢ်ဂံၢ်စၢ်ဘါစၢ်န့ၣ်လီၤ. အဃိသတးန့ၣ်ဒီး ပှၤလၢအဆိကမိၣ်နာ်နံၤလီၤအသးလၢအဂံၢ်ဆူၣ်ဘါဆူၣ်ဒီးကနိဒီးကစၢ်ယွၤဒၣ်လဲာ်န့ၣ် ကစၢ်ယွၤထိးဘၣ်အီၤ ဒ်သိးကကဲထီၣ်က့ၤပှၤလၢအဂံၢ်စၢ်ဘါစၢ်ဒီးကသန့ၤအသးလၢကစၢ်ယွၤ, ဒီးကမၤကစၢ်ယွၤအတၢ်မၤအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အါတက့ၢ် ပတၢ်ဂံၢ်စၢ်ဘါစၢ်အပူၤန့ၣ်ဒီး ပအဲၣ်ဒိးသမၢပသးလီၤ. လၢတၢ်န့ၣ်အဃိသတးဒီး ပကသးတီဒီးကစၢ်ယွၤဒ်ပတၢ်ဂံၢ်စၢ်ဘါစၢ်အိၣ်ဝဲအသိးဒီး ပကဟဲက့ၤဆူကစၢ်ယွၤဒီးကစၢ်ယွၤကသူပှၤ ဒိၣ်ဒိၣ်အါလၢယွၤအဘီအမုၢ်တၢ်ဖံးတၢ်မၤအပူၤ ကသ့ဒၣ်ဝဲ. မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်.